ပှၤလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် ချံဖိလၢအိၣ်ခိးက့ၤအကစၢ်လၢ ပီၣ်လဲၣ်ပူၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တံတီကၠီၤတဂၤ ဝၢ်ဖှိၣ်က့ၤအမံၤဖှံမံၤဖိးလၢအလီခီပူၤဝံၤဘျီဒုန့ၣ်, မံၤဖှံမံၤဖိးလၢလီခီပူၤသ့ၣ်တဖၣ်အံၤ အိၣ်ညါဆိၣ်ကံၢ်ဆိၣ်ကဲၣ်န့ၣ်လီၤ. သနာ်က့သ့ၣ်န့ၣ် တံတီကၠီၤတဂၤ ဝၢ်ဖှိၣ်က့ၤ မံၤဖှံမံၤဖိးလၢအလီခီပူၤသ့ၣ်တဖၣ်အံၤဝံၤဘျီဒုန့ၣ်, တံတီကၠီၤတဂၤသံးထီၣ်ဝဲဒၣ်မ့ၤအလီၢ်ခံကတၢၢ်တမီလၢအကိာ်ပူၤန့ၣ်လီၤ. တံတီကၠီၤ ဂုာ်ကျဲးစၢးအ့ၣ်ဘျဲးမ့ၤသ့ၣ်တဖၣ်အံၤန့ၣ်လီၤ. ဝံၤဘျီဒုန့ၣ် တံတီကၠီၤတဂၤ ယုၢ်လီၤမ့ၤတမီအံၤန့ၣ်လီၤ. ယုၢ်လီၤတလီၤတီၢ်တီၢ်ဘၣ်. မ့ၤသ့ၣ်တဖၣ်အံၤ ဆိၣ်ကံၢ်ဆိၣ်ကဲၣ်ဒီး အတၢ်ကတၤထီန့ၢ်အီၤဖဲ အကိာ်ယူၢ်ဘိအပူၤန့ၣ်လီၤ. ဖဲန့ၣ် တံတီကၠီၤတဂၤ ကရီကဒး အီၣ်ဃိးထီၣ်ဖိဆံးလၢ်ကသူထံဒီး ယုၢ်လီၤန့ၢ်ဆူၣ်က့ၤ မ့ၤတမီအံၤန့ၣ်လီၤ. တံတီကၠီၤ အီၣ်မ့ၤတဘျဲဒံးဘၣ်နၤအံၤသ့ၣ်န့ၣ် လၢအလီခီပူၤန့ၣ် မ့ၤတအိၣ်နီတစဲးလၢၤဘၣ်. အဝဲကဲပှၤမၤတၢ်မၤဖိတဂၤလၢ အမၤတၢ်မၤလၢထံကျါဒီးဟးဃုဒိးအီၣ်ညၣ် ဒိးအီၣ်သဒီၣ် ဒိးအီၣ်ဆွဲၣ်သ့ၣ်တဖၣ်န့ၣ်လီၤ. ပှၤမၤတၢ်ဖိဒ်အံၤတဂၤန့ၣ် လၢအကဖုပူၤန့ၣ် အိၣ်ဝဲဒၣ်ထဲမ့ၤဆွံဖၢမုၢ်ဂီၤတခွးဖိန့ၣ်လီၤ. တၢ်ဝဲအံၤန့ၣ် လၢပှၤမၤတၢ်မၤဆူၣ်တၢ်မၤကိၤတဂၤအဂီၢ်ဒီး ကဘျဲဝဲလဲၣ်, အီၣ်ကဘျဲနီတစဲးဝဲလဲၣ်. ခီဖျိလၢ အမ့ၤလၢအလီခီပူၤလၢာ်လံအဃိသတးဒီး အတံတီကၠီၤန့ၣ် ကွၢ်ဃီၤတၢ်လၢအမါအိၣ်ဒီး မ့မ့ၢ်လၢအမါဟီဒုန့ၣ် အဝၤကွၢ်အီၤအံၤန့ၣ် အဝဲသ့ၣ်ညါဝဲဒၣ်လီၤ. တၢ်ဝဲသ့ၣ်ပီဘၣ်လိာ်သး ရ့ဘၣ်လိာ်သး အနံၣ် 30 ဘျဲၣ်လံတမ့ၢ်ဧါ. တုၤလၢအဝၤကွၢ်ဃီၤဘျီဒုန့ၣ် အမါန့ၣ်တဲက့ၤအီၤလၢ မ့ၤတအိၣ်လၢၤဘၣ်, မ့ၤလၢာ်လံ. ယၤမး ယတအီၣ်ဘၣ်, ယပာ်တ့ၢ်န့ၢ်လၢနဂီၢ်လီၤဝၤဧၢ. အမါန့ၣ် အတၢ်တဲအီၤဒ်န့ၣ်ဝံၤဒီး စိလီၤဃာ်အခိၣ်န့ၣ်လီၤ. မ့မ့ၢ်လၢအတံတီကၠီၤဟီဒုန့ၣ် ဘၣ်ဒီးအသးအ့န့ထီၣ်တၢ်ဘျီဒု တဲက့ၤအမါလၢ ဒီး နတလဲၤဃ့လိၣ်ဆိဃုသးလၢနဖိအိၣ်ယၤ. မၤသးအတံတီကၠီၤအီၣ်မ့ၤတဘျဲဘၣ်ဒ်န့ၣ် အသးပှံၢ်ထီၣ်ညီတၢ်တစဲးဖိက့မ့ၢ်နီၤ, အတဲဒၣ်ဒီးအမါန့ၣ် အကလုၢ်ဆူၣ်ထီၣ်ညီတစဲးဖိက့. သနာ်က့သ့ၣ်န့ၣ် မ့မ့ၢ်လၢအမါဟီဒုန့ၣ် အတၢ်တတဲဆၢက့ၤအီၤနီတမံၤဘၣ်. မ့မ့ၢ်လၢအမါဟီဒုန့ၣ် အတၢ်စိလီၤဃာ်အခိၣ်ဒီး အမဲာ်ထံသ့ၣ်တဖၣ် လီၤကၠီၤဝဲဒၣ်လၢအခီၣ်ကံၢ်ဒုအလိၤန့ၣ် အတံတီကၠီၤထံၣ်ဝဲဒၣ်န့ၣ်လီၤ. မ့ၢ်တဲဘၣ်တစဲးန့ၣ်ယၤ, ကျၢထဲကဟီၣ်လီၤ. တၢ်အံၤယၤ, တကျၢတၢ်နီတမံၤဘၣ်တၢ်အံၤ. တံတီကၠီၤအ့န့ကဒီးအမါန့ၣ်လီၤ. ဖဲန့ၣ် မါတဂၤ, အိ, ယကဘၣ်လဲၤဃ့လိၣ်ဆိဃုသးလၢပဖိအိၣ်မ့ၢ်ဧါ. နကလဲၤဃ့လိၣ်ဃုသးအဂီၢ်န့ၣ် နကွၢ်ပၠးဘၣ်တထံၣ်ဧါ. နဖိသ့ၣ်တဖၣ်န့ၣ် မ့ၢ်အကဲသထ့ဧါ. အကဲပှၤတၢ်အိၣ်တၢ်ယၢၤန့ၣ်, နဆိကမိၣ်လၢအဝဲသ့ၣ်န့ၣ် အီၣ်တလၢာ်အီၣ်တကၠီဘၣ်ကၢ်န့ၣ်ဟီဧါ. နဒံနဖိနာ်က့ၤသ့ၣ်န့ၣ်ယါ, ဒီးအကစၢ်တၢ်ကိၢ်တၢ်ဂီၤယ့လီၤ. ကၢ်သိးဒီးနတဲန့ၣ် ယလဲၤဝံၤလံတဂီၤညါအံၤန့ၣ်, ယလဲၤတဲလၢခဲအံၤကီးန့ၣ် နပၢ်ကလီၤလၢပီၣ်လဲၣ်ပူၤ, ကလဲၤဃုယူၤအီၣ်သဒီၣ်, ဟ့ၣ်ဆိဝဲဃုသးနီၣ်တဘူန့ၣ်မးန့ၣ်, အတဲက့ၤယၤကလဲၣ်နသ့ၣ်ညါ. အတဲက့ၤယၤလၢ ပဝဲဒၣ်နၤအံၤသ့ၣ်န့ၣ် ဃုသးတအိၣ်လၢၤဘၣ်, အိၣ်ဂ့ၤပကအီၣ်ဂ့ၤဟါလီၤခီအဂီၢ်လီၤ. ဘျီဒုန့ၣ် တဲက့ၤယၤလၢ မိၢ်ဧၢ, ပဝဲဒၣ်နဒံၣ်နဖိသ့ၣ်တဖၣ်အံၤဧါ, ဃုသးလၢပကဟ့ၣ်လိၣ်ဆိပှၤအဂီၢ် ဃုသးအပိာ်မုၣ်တအိၣ်ဘၣ်. နဖိလၢအသ့ၣ်ညါတၢ်ဘျုးတၢ်ဖှိၣ်, နတၢ်ဘျုးတၢ်ဖှိၣ်ကစၢ်သ့ၣ်တဖၣ်န့ၣ်န့ၣ်, အတဲက့ၤယၤကအံၤ, အတဲက့ၤအမိၢ်ကအံၤန့ၣ် မ့ၢ်နနၢ်ဟူက့ၤဧါဟါ. မ့ၢ်ဘျီဒုန့ၣ် မနုၤဒ်လဲၣ်, အတဲယၤလၢ မိၢ်ဧၢ, နၤတဂၤအံၤဧါ, ထဲပဝဲဒၣ်ပဟံၣ်ဖိဃီဖိမးန့ၣ် ပအီၣ်ပီၢ်ယၢၤပီၢ်ယၢၤလီၤ. နၤတဂၤအံၤသ့ၣ် နဟဲဟ့ၣ်ပှၤတၢ်ကီတၢ်ခဲမးမးလီၤ. အတဲယၤကန့ၣ်ဘျီဒုန့ၣ် အကိးဃါပၠးယၤဒၣ်, နသ့ၣ်ညါဟါ, နဖိသ့ၣ်တဖၣ်န့ၣ်ဟါ, နသ့ၣ်ညါ, နမ့ၢ်ဟူးထီၣ်ဟူးထီၣ်န့ၣ်ဧါ, နသးအ့န့ထီၣ်တၢ်, နအ့န့ဒီးယၤတဂၤအံၤ. လၢအံၤ, ဖိမုၣ်ပၢ်ဖိခွါပၢ်, ပဝဲဒၣ်န့ၣ် ပသးပှၢ်လံ, ပမၤတၢ်တကဲနီတမံၤလၢၤဘၣ်, ပတသ့တဘၣ်လၢၤဘၣ်, ပဂံၢ်ပဘါတအိၣ်လၢၤဘၣ်. ပဟးဃ့လိၣ်အီၣ်ပှၤဃုဘ့ၣ်ဃုသး, ပှၤသ့ၣ်ညါလၢပမၤတၢ်တကဲဘၣ်, ပှၤမ့ၢ်ဟ့ၣ်ဒုးလိၣ်ပှၤဃုသးန့ၣ် ပှၤသ့ၣ်ညါလၢပက့ၤဟ့ၣ်က့ၤပှၤတန့ၢ်ဘၣ်အဃိသတးန့ၣ်, ပမ့ၢ်ဟးဃ့လိၣ်ဃုသးလၢပှၤအိၣ်တဂၤဂ့ၤတဂၤအံၤနၤအံၤသ့ၣ်န့ၣ် ပှၤတအဲၣ်ဒိးဟ့ၣ်လီၤပှၤဘၣ်. ပှၤဃၣ်ဃၢၤန့ၣ်တဲတဂ့ၤ, ပကစၢ်ဒံၣ်ပကစၢ်ဖိမးန့ၣ်, တုၤဒၣ်လဲာ်လၢ အတအဲၣ်ဒိးဟ့ၣ်လိၣ်ဆိပှၤဃုသးလၢၤဘၣ်န့ၣ်, နဆိကမိၣ်ပၠးဘၣ်သု. တံတီကၠီၤအမါတဂၤ တဲက့ၤအဝၤဒ်န့ၣ်ဘျီဒုန့ၣ်နီၤ, ကလုၢ်ဖိသ့ၣ်တဖၣ် သီၣ်လီၤအုးလီၤဆံးဒီး တဲတၢ်တထီၣ်လၢၤဘၣ်. ကတဲတၢ်အဂီၢ်ဂံၢ်ဘါတအိၣ်လၢၤဘၣ်. ဖဲန့ၣ်နီၤ, လၢတၢ်တဲအလီၢ်န့ၣ် မဲာ်ထံဒီးတၢ်ဟီၣ်တၢ်ယၢၤ နုာ်လီၤဟံးန့ၢ်က့ၤအလီၢ်န့ၣ်လီၤ. မ့မ့ၢ်လၢအတံတီကၠီၤတဂၤ တကျးထီၣ်ထးခိၣ်တထံၣ်ဒီး ဂဲၤဆၢထၢၣ်သ့ဃၢၤစုသ့ဃၢၤဝံၤလီခီန့ၣ်လီၤ. လၢအတံတီကၠီၤအသးပူၤန့ၣ် တူၢ်ဘၣ်ညါန့ၣ် တူၢ်ဘၣ်တသ့တဘၣ်ဘၣ်. လၢအသးပူၤန့ၣ် လီၤဂာ်ဒ်သိးဒီးမ့ၢ်အတစ့ၢ်နၤတၢ်ဘၣ်တခါခါဟီဧါ, မ့ၢ်အသးဆံးဟီဧါ. တံတီကၠီၤစံၣ်လီၤလၢဟံၣ်ဖီလာ်ဒီး ကွၢ်ထီၣ်တၢ်လၢမူခိၣ်ဒီး ဆၢကတီၢ်ဘၣ်လၢကဘၣ်ဒွဲၣ်ထီၣ်မ့ၣ်အူဒၢလံ. တၢ်တနၤအံၤန့ၣ် ဘၣ်လၢတၢ်အၢၣ်တၢ်ခံးအနၤန့ၣ်လီၤ. တထံၣ်စ့ၢ်ကီးဆၣ်လၢမူခိၣ်ကပီၤထီၣ်နီတဖျၢၣ်ဘၣ်. မူခိၣ်အီၤဒီးစူၤလီၤပြဲးစဲးပြဲးစဲးဒီး ကလံၤအီၤဒီးဟဲထီၣ်တထံၣ်ထံၣ်န့ၣ် ဒဲဖိကၠီၣ်လၢအဝဲသ့ၣ် အိၣ်ဆိးဝဲဒၣ်လၢအပူၤတဖျၢၣ်အံၤန့ၣ် ကလံၤမ့ၢ်ဟဲထီၣ်ဘျီဒုန့ၣ် လီၤဂာ်ကၢ်သိးဒီး အဘိကလီၤပှီၢ်, ဘိကလီၤပှီၢ်န့ၣ်လီၤ. အိၣ်တစိၢ်ဖိဒီးဒုး မူခိၣ်ကစူၤအါထီၣ်လီၤ. တံတီကၠီၤတဂၤ က့ၤထီၣ်လၢဟံၣ်ပူၤလီၤဒုန့ၣ် ဆ့ၣ်နီၤပိာ်သန့ၤဃာ်အချၢဒီး အဟံၣ်ထူၣ်လီၢ်လံၤလၢ အတကျၢၤအါအါလၢၤဘၣ်အံၤ တထူၣ်န့ၣ်လီၤ. တံတီကၠီၤဖီၣ်ထီၣ်ထံချီကယါဒၢဒီး ဘိလီၤထံချီကယါဒၢအခိၣ်ထံးလၢအကိာ်ပူၤန့ၣ်လီၤ. ထံချီလၢအအိၣ်တီၢ်သ့ၣ်တဖၣ်အံၤန့ၣ် မၤတဘၣ်တကမၢၤအဂီၢ်ဘၣ်. ထံချီဝဲအံၤန့ၣ် မ့ၢ်ထံချီလၢအချံၣ်ဒီး အိၣ်ဝဲဒၣ်ထဲလၢဖးအသံးလီၢ်လံၤလဲၤလဲၤန့ၣ်လီၤ. တံတီကၠီၤတဂၤ လၢတၢ်သူၣ်တမံသးတမုာ်အပူၤ ပာ်လီၤက့ၤထံချီကယါဒၢတဖျၢၣ်အံၤလၢအစ့ၢ်ဆူၣ်ဆူၣ်န့ၣ်လီၤ. တံတီကၠီၤ ပိာ်သန့ၤထီၣ်သးဒီးအဟံၣ်ထူၣ်လီၢ်လံၤဘိကကါတထူၣ်အံၤဘျီဒုန့ၣ် ဆိကမိၣ်ထီၣ်ဝဲဒၣ်, အီ, ကပှ့ၤအီၣ်လၢဖးဃ့အဂီၢ်မးန့ၣ် စ့တအိၣ်လၢၤဘၣ်မုၢ်. ဖဲန့ၣ်အဆၢကတီၢ်န့ၣ် တၢ်စူၤကလံၤဟဲအဃိသတးဒီး တၢ်ချံၣ်ဘၣ်အတံတီကၠီၤယ့ၣ်. အဃိသတးဒီး တံတီကၠီၤတဂၤ အကစၢ်ကလၢၢ်လီၤအသးနါပှၢ်ဒီး ကလၢၢ်ဘၣ်ဝဲထဲ အဂုာ်ဃံသ့ၣ်တဖၣ်န့ၣ်လီၤ. အဂုာ်ဃံသ့ၣ်တဖၣ်အံၤ လီၤဂာ်ဒ်သိးဒီး အဟံၣ်ဒူၣ်အဟံၣ်ဒါသ့ၣ်တဖၣ်အံၤလီၤမုၢ်. ဖျါထီၣ်ညါလၢအံၤတဘိလၢန့ၣ်တဘိ, အဘ့ၣ်လၢကကးဘၢဃာ်အီၤ, အဘ့ၣ်လၢအအိၣ်ဒီးအဖံးအညၣ်လၢအဂ့ၤသ့ၣ်တဖၣ်န့ၣ် ကကးဘၢဃာ်အီၤတအိၣ်လၢၤဘၣ်အဃိသတးန့ၣ် လီၤဂာ်ဒ်သိးဒီး ဟံၣ်တဖျၢၣ်လၢအဒါတအိၣ်ဘၣ်ဒီး အိၣ်ဝဲဒၣ်ထဲအကျူလဲၤလဲၤန့ၣ်လီၤ. ဖဲန့ၣ် တံတီကၠီၤတဂၤ အတၢ်ဆိကမိၣ်သ့ၣ်တဖၣ်န့ၣ် တၢ်ဆၢက့ၤအီၤလၢနံၣ်လၢအပူၤကွံာ်သ့ၣ်တဖၣ်န့ၣ်လီၤ. ဖဲလၢတံတီကၠီၤဒိၣ်ထီၣ်သီခါ ဖဲလၢတံတီကၠီၤသးနံၣ်အိၣ် 20 ဘျဲၣ်မ့ၢ်ဂ့ၤ, 30 မ့ၢ်ဂ့ၤ, 40 မ့ၢ်ဂ့ၤန့ၣ် လၢအဝဲသ့ၣ်သဝီပူၤ လၢအဝဲသ့ၣ်တၢ်လီၢ်တၢ်ကျဲပူၤ ဖဲကိၤလၤဝါသ့ၣ်ဟဲပၢတၢ်အစိၤခါနာ်အံၤသ့ၣ်မ့ၢ်ဂ့ၤ, ယပၣ်ဟဲပၢတၢ်အစိၤခါမ့ၢ်ဂ့ၤ, ဆၢကတီၢ်ဖဲန့ၣ်အခါန့ၣ် ပှၤကပြၢတံတီကၠီၤတအိၣ်နီတဂၤဘၣ်. ပှၤကတလၢထီၣ်တံတီကၠီၤတအိၣ်နီတဂၤဘၣ်. စိၤဖဲန့ၣ်အခါဒုး မိၤဆိအတံတီကၠီၤန့ၣ် တုၤလၢ်လဲၣ်လၢ ကိၤလၤဝါဟ့ၣ်ကနၢၤအီၤ ဖဲထူ က့ညၣ်ထူတပျံၤန့ၣ်လီၤ. မ့ၢ်ကဟဲလၢတၢ်ထိဧါ, မ့ၢ်ကဟဲလၢတၢ်ကျီဧါ, မ့ၢ်ကဟဲလၢတၢ်ခးကျိဧါန့ၣ် မတဂၤမးပြၢအီၤတနၢၤဘၣ်. ဖဲန့ၣ်အခါန့ၣ် တံတီကၠီၤန့ၣ် တီထီၣ်ဃာ်ဃုသးလၢအချၢလိၤ ယဲၢ်ထၢၣ်ဃုထၢၣ်လီၤဒုန့ၣ် စံၣ်ဝးတရံးဖျၢၣ်ထူဘျီ ဝးလွံၢ်ဂီၢ်ယဲၢ်ဂီၢ်မးန့ၣ် တၢ်တဘှံးအသးနီတစဲးဘၣ်. အတံတီကၠီၤ အတၢ်ဆိကမိၣ်သ့ၣ်တဖၣ် ဟးက့ၤသုးဃီၤကဒါအံၤအသးလၢကစၢ်အိၣ်ဘျီဒုဒီး တၢ်သ့ၣ်တဖၣ်အံၤအပူၤကွံာ်လံမ့ၢ်, တၢ်သ့ၣ်တဖၣ်အံၤန့ၣ် ကဲတၢ်လၢအပူၤကွံာ်ယဲ. မ့မ့ၢ်အခါအံၤဟီဒုန့ၣ် ယတၢ်အိၣ်မူအံၤန့ၣ် လီၤဂာ်ဒ်သိးဒီး တၢ်ဂီၤလီၢ်လံၤတဘ့ၣ်လီၤမ့ၢ်. ဖဲန့ၣ်ဆၢကတီၢ်န့ၣ် တၢ်လီၤတဲာ်လၢအဖံဘၣ်ခိၣ်လိၤတခါအဃိသတးဒီး ကွၢ်လီၤလၢအဖံဘၣ်ခိၣ်လိၤဘျီဒုန့ၣ် ဘၣ်လၢဆ့ကၤလဲၤပၠးလီၢ်လံၤဖီဃးတဘ့ၣ်န့ၣ်လီၤ. တံတီကၠီၤကွၢ်ထီၣ်အမါမဲာ်ဒီး အသးတမုာ်ဘၣ်. ဖဲမုၢ်က အသးပှံၢ်ထီၣ်တၢ်လီၤဒုန့ၣ် အအ့န့ဘၣ်အဃါဘၣ်အမါတမ့ၢ်ဧါနီၤ. အကအဲၣ်ဒိးဆီၣ်က့ၤအမါနၤအံၤသ့ၣ်န့ၣ် အဟးဃုတၢ်ကတိၤတၢ်တဲတဘၣ်ဘၣ်. ဘၣ်မနုၤဃိလဲၣ် တၢ်လၢအတံတီကၠီၤန့ၣ် ဒ်သိးဒီးအမါကနၣ်ကမုာ်အဂီၢ်မးနီၤ, ဒ်သိးဒီးအမါကနၣ်ကဆၢအဂီၢ်န့ၣ် မ့ၢ်အဝဲကဘၣ်တဲဝဲဒ်လဲၣ်န့ၣ် အတဲဝဲဒၣ်တဘၣ်ဘၣ်. လၢအတၢ်အိၣ်မူပူၤန့ၣ် တၢ်ကတိၤလၢပှၤကနၣ်ကမုာ် ပှၤကနၣ်ကဆၢအဂီၢ်န့ၣ် တတဲဘူၣ်ဘၣ်ဝဲဒၣ်နီတဘျီယ့ၣ်ဘၣ်. အဃိသတးဒီးတံတီကၠီၤန့ၣ် ကွၢ်ဃီၤအမါမဲာ်ဒီး မါဧၢ, ယကလဲၤလီၤနီၤ. ယမ့ၢ်ဟးက့ၤမး ယကဟးက့ၤပှ့ၤဃုသးဖဲ ကျဲခိၣ်ထီၣ်စဲတဖျၢၣ်န့ၣ်ပူၤဘျီဒုန့ၣ် ပကဟးက့ၤဖီမ့ၤဖီထံယၤဒီးနီၤ, အိၣ်ခိးယၤနီၤ ယမါနီၤ. မါတဂၤသ့ၣ်ညါအဝၤဂ့ၢ် လီၤတံၢ်လီၤဆဲးန့ၣ်လီၤ. တၢ်ဝဲအံၤန့ၣ် ယဝၤဆီၣ်ယၤလီၤမုၢ်, ယဝၤအဲၣ်ဒိးဃ့ဝံသးစူၤယၤလီၤမုၢ်န့ၣ် သ့ၣ်ညါဝဲဒၣ်ဂ့ၤဂ့ၤန့ၣ်လီၤ. အမါန့ၣ် တက့ၤတဲဆၢက့ၤအီၤတၢ်နီတမံၤလၢၤဘၣ်ဒီး စိလီၤအခိၣ်ဘျီဒုန့ၣ် က့ၤဝၢ်လီၤလၢဟံၣ်လီၢ်ခံလီၤဒုန့ၣ် ဟးက့ၤထီၣ်ကၠီၤန့ၢ်အီၤလၢ ခိၣ်မီၤဃီၤဘ့ၣ်ဘီလါတဖျၢၣ်ဒီး ဟ့ၣ်လီၤအီၤန့ၣ်လီၤ. တံတီကၠီၤဟံးန့ၢ်ခိၣ်မီၤဃီၤဘ့ၣ်ဘီလါတဖျၢၣ်အံၤဝံၤဒီး စံၣ်လီၤလၢဟံၣ်မဲာ်ညါလီၤဒုန့ၣ် လဲၤဃီၤဝဲဒၣ်လၢပီၣ်လဲၣ်ကၢၢ်နံၤဒီး ထဲထီၣ်ဝၣ်ဖးထီတဘိလၢအဆဲးတံၢ်ဃာ်ချံအပျံၤဘျီဒုဒီး တီၣ်ထီၣ်ဝၣ်ဖးထီတဘိအံၤလၢချံအလိၤဒီး တံတီကၠီၤတဂၤ ဒိးထီၣ်ချံဘျီဒုန့ၣ် ဝၢ်ထီၣ်ချံဒီးဒ်သိးဒီး ကလဲၤဃုအီၣ်သဒီၣ်န့ၣ်လီၤ. ဝၤဧၢ, ခီဆိခီဆိ, အမါတဲအီၤယါန့ၣ်ဘျီဒုန့ၣ် အမါတဂၤကရီကဒးက့ၤဝၢ်လီၤလၢဟံၣ်လီၢ်ခံဘျီဒုန့ၣ် ကရီကဒးဟးက့ၤထီၣ်စံၣ်လၢဟံၣ်မဲာ်ညါဒီး ဟဲစံၣ်ဃီၤလၢအတံတီကၠီၤအချံကပၤဘျီဒုန့ၣ် အံၤ, မါတဂၤတဲဝဲဒၣ်ထဲအံၤတဖျၢၣ်ဒီး ဟ့ၣ်လီၤအီၤတၢ်ဘိၣ်တဘိၣ်န့ၣ်လီၤ. တံတီကၠီၤသ့ၣ်ညါလံ အဟးထီၣ်လၢတၢ်ကရီကဒးပူၤအဃိသတးဒီး သးပ့ၤနီၣ်တ့ၢ် မီထူကုာ်ဒီးတၢ်မ့ၢ်စံးန့ၣ်လီၤ. မူခိၣ်အီၤဒီးစူၤတဖှံၣ်လီၤ. တံတီကၠီၤဝၢ်ထီၣ်အချံတထံၣ်ဘၣ်တထံၣ်ဒီး တုၤလၢအယံၤထီၣ်ဒီးကၢၢ်နံၤတစဲးဖိဘျီဒုန့ၣ် တံတီကၠီၤဃၣ်ကွၢ်လီၤတၢ်လၢအဟံၣ်တကပၤန့ၣ်လီၤ. တံတီကၠီၤထံၣ်ဘၣ်ဝဲဒၣ်လၢအမါတဂၤ ဂဲၤဆၢထၢၣ်လၢဟံၣ်မဲာ်ညါဒီး အတၢ်ကွၢ်ကၠိအီၤန့ၣ်လီၤ. တၢ်ကွၢ်ထွဲအခံန့ၣ်လီၤ. ယမါတဂၤတက့ၤထီၣ်လၢဟံၣ်ပူၤဘၣ်လဲၣ်, ဒီးမူခိၣ်စူၤတဖှံၣ်လီၤပၠးကအံၤ, ခဲကီး အိၣ်မ့ၢ်တဆူၣ်ဘၣ်န့ၣ် တၢ်ကီတၢ်အံၤ, တံတီကၠီၤန့ၣ်နီၤလၢ တၢ်ဘၣ်ယိၣ်, တၢ်အဲၣ်အတၢ်ဘၣ်ယိၣ်ယၤဒီး ဒ်တီကၠီန့ၣ် ဆိကမိၣ်ထီၣ်ဒ်န့ၣ်ဝံၤဒီး စဲးဝၢ်ကဒီးဝဲဒၣ်အချံန့ၣ်လီၤ. တဂီၤညါအံၤန့ၣ် ဒ်တီကၠီအချံဖိတဘ့ၣ်အံၤ ယံၤထီၣ်ဝဲဒၣ်ဒီးသဝီဖးယံာ်လံ. ယမ့ၢ်ဟးဃုယူၤအီၣ်သဒီၣ်ဝဲဖဲအံၤဒီး တမ့ၢ်လၢယကန့ၢ်အီၣ်သဒီၣ်အါအါဘၣ်. ဘၣ်မနုၤဃိလဲၣ် ဖဲတၢ်လီၢ်တခွ့တခီၣ် တၢ်လီၢ်တပဲၢ်တပၢ်အံၤန့ၣ် နၤယူၤအီၣ် ယၤယူၤအီၣ်သဒီၣ်လီၤတမ့ၢ်ဧါ. ပှၤဃုအီၣ်သဒီၣ် ပှၤယူၤခးအီၣ်သဒီၣ်အိၣ်ဒီဒူၣ်ညါတမ့ၢ်ဧါ. ဘျီဒုန့ၣ် တၢ်လီၢ်သ့ၣ်တဖၣ်အံၤန့ၣ် ပှၤဃုယူၤအီၣ်သဒီၣ်ကိးမုၢ်ဆ့ၣ်ကိးမုၢ်ဟါလီၤမးနီၤ. ပှၤဃုခွဲးခွးဘျဲးဘျီးလၢာ်လံယၤဒီး ယမ့ၢ်ယူၤအီၣ်သဒီၣ်ဖဲဖဲအံၤဒီး တမ့ၢ်လၢယကန့ၢ်အီၣ်သဒီၣ်ဘၣ်. ယမ့ၢ်န့ၢ်အီၣ်နၤအံၤသ့ၣ်န့ၣ် ကန့ၢ်အီၣ်ခံဘ့ၣ်သၢဘ့ၣ်ဖိလီၤဒီး တမ့ၢ်လၢယက့ၤပှ့ၤအီၣ်ဃုသး ကန့ၢ်ဘၣ်ယၤဒီးနီၤ. ဒ်တီကၠီန့ၣ် ဆိကမိၣ်ထီၣ်တၢ်ဒ်န့ၣ်ဝံၤဒီး တဲထီၣ်ဖျဲးထီၣ်ညီတၢ်လၢအထးခိၣ်န့ၣ်လီၤ. တနၤညါအံၤဒုး ယကဘၣ်န့ၢ်သဒီၣ်မ့ၢ်အါလီၤ. မ့ၢ်တန့ၢ်သဒီၣ်အါအါဘၣ်ဒုးတသ့ဘၣ်. ဘၣ်န့ၢ်သဒီၣ်မ့ၢ်အါမးကသ့လီၤ. အဃိသတးန့ၣ် ယမ့ၢ်ယူၤအီၣ်သဒီၣ်ဖဲဖဲအံၤဒုးတသ့ဘၣ်. ယကဘၣ်လဲၤဖဲလဲၣ်, ယကဘၣ်လဲၤဖဲလဲၣ်. မ့ၢ်လံ, ယကဘၣ်လဲၤလၢပျ့မါပ့ၤ အနံၤအနၢၣ်ထံးန့ၣ်လီၤ. ဖဲဖဲန့ၣ်န့ၣ် ခီဖျိလၢထံယီၤဒိၣ်မးအဃိသတးဒီး ပှၤဃုယူၤအီၣ်သဒီၣ်ဖိသ့ၣ်တဖၣ်န့ၣ် အဝဲသ့ၣ် လဲၤယူၤဃုအီၣ်သဒီၣ်ဖဲဖဲန့ၣ်တဘူၣ်ဘၣ်. အါတက့ၢ် ပှၤဃုယူၤအီၣ်သဒီၣ်ဖိသ့ၣ်တဖၣ်န့ၣ် ဟးဆှဲးဝဲဒၣ်လီၤ. တၢ်လီၢ်တတီၤလၢအဒ်တီကၠီအဆၢတဲာ်လီၤသးလၢအကလဲၤဝဲဒၣ်အံၤန့ၣ် လၢထံဖီလာ်န့ၣ် အိၣ်ဝဲဒၣ်ဒီးလၢၢ်အပူၤ တၢ်ပူၤသ့ၣ်မးနီၤ, တၢ်လီၤကလီၤသ့ၣ်တဖၣ် တဲဝဲဒၣ်လၢတၢ်ပူၤတၢ်ကဆိးလၢတၢ်လီၤကလီၤလၢၢ်ပူၤလ့ပူၤသ့ၣ်တဖၣ်န့ၣ် ကဆိးန့ၣ် အိၣ်ဝဲဒၣ်ဒီးသဒီၣ်အါမးန့ၣ်လီၤ. တၢ်လီၢ်တတီၤအံၤန့ၣ် တဲဝဲဒၣ် လပီဒီးထီၣ်ဆူၣ်က့ၤ အဃိသတးဒီး ပှၤယူၤအီၣ်သဒီၣ်ဖိကလီကလးဒုး လဲၤဃုယူၤအီၣ်သဒီၣ်ဖဲန့ၣ်တဘူၣ်ဘၣ်. ယမ့ၢ်လဲၤဖဲတၢ်လီၢ်တတီၤအံၤဒုး ယကန့ၢ်သဒီၣ်ဒုးလီၤတံၢ်လီၤ. ဒ်တီကၠီတဂၤ ဆိကမိၣ်ထီၣ်ဒ်န့ၣ်ဝံၤဒီး ဝၢ်ထီၣ်အချံဖိတဘ့ၣ်အံၤန့ၣ်လီၤ. ဒ်တီကၠီအဝၢ်ချံကအိၣ်တနၣ်ရံၣ်သ့ၣ်တဖၣ်ပၣ်န့ၣ်ဘျီဒုန့ၣ် ချံဖိတခိၣ်အံၤ လဲၤတုၤဃီၤဝဲဒၣ်လၢ ပျ့မါပ့ၤဝဲနါအခီၣ်ထံးန့ၣ်လီၤ. ဒ်တီကၠီ ပတုာ်အချံစ့ၣ်ဒီး အိၣ်ဘှံးဖဲ ပျ့မါပ့ၤအခီၣ်ထံးန့ၣ်လီၤ. ခီဖျိလၢဘၣ်ဝၢ်ချံလီၤဘှံးလီၤတီၤဒိၣ်မးအဃိသတးန့ၣ် အဒ်တီကၠီတဂၤအသးနါပှၢ် ကဖိထီၣ်တထံၣ်ဒီးလီၤဘဲတထံၣ်န့ၣ်လီၤ. မ့မ့ၢ်လၢအသးဘီၣ်ခါ အညါစၢ်ဒံးခါဒီး တနၣ်ရံၣ်န့ၣ်တဲတဂ့ၤ, ဟးဝၢ်ချံသ့တနံၤကျၢၤ တုၤလီၤလၢမုၢ်နၤခီသီတနၤကျၢၤနာ်က့ၤသ့ၣ်န့ၣ် တဘၣ်တၢ်နီတမံၤဘၣ်. တၢ်လီၤဘှံးလီၤတီၤဒီးတသ့ၣ်ညါဘၣ်. မ့မ့ၢ်ခါအံၤဟီဒုန့ၣ် တၢ်သးပှၢ်လံက့ အဃိသတးန့ၣ် တုၤလၢနသးပှၢ်လီၤဒုဒီး နမၤတၢ်ကကဲကၢ်သိးဒီး နသးဘီၣ်ခါလၢၤဝဲလဲၣ်. ဒ်တီကၠီန့ၣ် အိၣ်ပတုာ်ချံလၢပျ့မါပ့ၤဝဲနါမးနီၤ ကိးဝဲဒၣ် တၢ်တလိၣ်န့ၣ်အခီၣ်ထံးဘျီဒုန့ၣ် ဆိကမိၣ်ထီၣ်ဝဲဒၣ်အီၤ နီၣ်ထီၣ်ဘၣ်အံၤဝဲဒၣ်လၢသီခါ ဟီတရါအိၣ်တခါ တကးတီကၠီဧၢ, ပမ့ၢ်သးပှၢ်ထီၣ်န့ၣ်ယါ, ပတဖျဲၣ်ပတချ့ယါသိးဒီး ပသးဘီၣ်ခါလၢၤဘၣ်နီၤ, တၢ်လၢပကဲထီၣ်ပှၤကညီအံၤန့ၣ် ပကဘၣ်အိၣ်ဖျဲၣ်လီၤ, ပကဘၣ်သးပှၢ်ဘျီဒုန့ၣ် ပကဘၣ်ဆိးဘၣ်ဆါဘျီဒုန့ၣ် ပကဘၣ်သံတၢ်ဝဲအံၤန့ၣ် ပှၤဟီၣ်ခိၣ်ဖိ လဲၤထလၢကွံာ်အီၤတန့ၢ်နီတဂၤဘၣ်. အဃိသတးဒီး ဖဲလၢပအိၣ်မူဆၢကတီၢ် တချုးလၢပသးပှၢ်ထီၣ်ဒံးဘၣ်, တချုးလၢပဆိးက့ဆါဘီဒံးဘၣ်, တချုးလၢပသံဒံးဘၣ်န့ၣ် ပဘၣ်မၤဘူၣ်တၢ်မ့ၢ်အါလီၤ. တၢ်လၢကက့ၤပိာ်ပခံသ့ၣ်တဖၣ်န့ၣ် အကဲတၢ်ဘူၣ်တၢ်တီၢ်လၢပမၤဘူၣ်ဖဲပအိၣ်မူဆၢကတီၢ်အခါအံၤလီၤ. ယၤဒီး ဒ်တီကၠီန့ၣ် အိၣ်ဘှံးလၢချံပူၤတခီခီဒီး မူခိၣ်စူၤတဖှံလီၤပၠးတခီခီန့ၣ် နီၣ်ထီၣ်ဘၣ်က့ၤ သီခါအတၢ်ဟီတရါအီၤန့ၣ်လီၤ. မ့ၢ်ဝံၤဘျီဒုန့ၣ် တကးဧၢ, တၢ်လၢပကဲထီၣ်ပှၤကညီန့ၣ် ပအိၣ်ဒီးလီဘၣ်, ဒေါသ, မောဟ အိၣ်တဂ့ၤဒုး သီခါတတဲဘၣ်. တၢ်လၢပှၤကညီန့ၣ် အိၣ်ကိးဂၤဒဲးလီၤ. လၢဃုာ်ဒီးသီမုၣ်သီခါနၤအံၤသ့ၣ်န့ၣ် လီၤဘၣ်ဒီးသးမီဟါန့ၣ်အိၣ်လီၤ. သနာ်က့သ့ၣ်န့ၣ် တကၢ်တီကၠီဧၢ, လီၤဘၣ်ဒီးသးမီဟါသ့ၣ်တဖၣ်အံၤန့ၣ် ဒ်သိးဒီးကလီၤစှၤဝံၤလၢပပူၤန့ၣ် ပဘၣ်ဂုာ်ကျဲးစၢးက့မး. မ့ၢ်အိၣ်နီၢ်အကၠီတပီၢ်ဒီး မၤလီၤစှၤအံၤ မ့ၢ်န့ၢ်ဖဲကၠီ 50 န့ၣ် တဂ့ၤယၤတကး. ဒ်တီကၠီန့ၣ် အိၣ်ဘှံးလၢချံပူၤတခီခီဒီး နီၣ်ထီၣ်ဘၣ်က့ၤသီခါဖးဒိၣ်ဟီအီၤတရါ တဝီဝံၤတဝီန့ၣ်လီၤ. ဒ်တီကၠီ နီၣ်ထီၣ်ဘၣ်အံၤတၢ်သ့ၣ်တဖၣ်အံၤဘျီဒုန့ၣ် ဆိကမိၣ်ထီၣ်ကဒီးဝဲဒၣ်လၢ ယၤတဂၤအံၤ တချုးလၢယသံဒံးဘၣ်ဒီး ယကဘၣ်မၤဘူၣ်မၤဘါတၢ်ဒီး ယကဘၣ်ဟံးန့ၢ်တၢ်ဘူၣ်ဒံးမး. ဒ်တီကၠီကသါတဖိထီၣ်ဒီး ဆိကမိၣ်ထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒ်တီကၠီန့ၣ် အဝဲဂဲၤဆၢထၢၣ်လၢချံပူၤဘျီဒုန့ၣ် ထုးထီၣ်ဝဲဒၣ်ဒီးအဝၣ်ဖးထီခိၣ်ကၠူကၠူတဘိအံၤဘျီဒုဒီး ဆဲးလီၤဝဲဒၣ်လၢပီၣ်လဲၣ်ပူၤန့ၣ်လီၤ. မ့ၢ်ဘၣ်တဲလၢတၢ်လီၢ်သ့ၣ်တဖၣ်န့ၣ် ခီပညီန့ၣ် ဝၣ်ဖးထီမးနီၤ, ဝၣ်ဖးထီဒုနဆဲးလီၤတုၤမးနီၤ, တမ့ၢ်လၢယီၤထဲန့ၣ်တဘၣ်ယၤဒီးနီၤ, တမ့ၢ်လၢယီၤလၢယီၤတုၤဒၣ်လဲာ်လၢပှၤဘၣ်ဝၢ်လီၤဒီးကဘီသ့ၣ်တဖၣ်န့ၣ်ဒုတမ့ၢ်ဒံးဘၣ်ယၤဒီး ခီပညီဖဲပှၤဟးဃုယူၤအီၣ်တၢ်ဘူးဒံး သနာ်က့သ့ၣ်န့ၣ် မ့မ့ၢ်ပှၤယူၤအီၣ်သဒီၣ်ကလီကလးန့ၣ် အဝဲသ့ၣ်လဲၤယူၤတဘူးလၢၤဘၣ်. သနာ်က့သ့ၣ်န့ၣ် မ့မ့ၢ်လၢတံတီကၠီဒုန့ၣ် မ့ၢ်တဟဲယူၤဘၣ်တသ့ဘၣ်, မ့ၢ်တမၤဘၣ်န့ၣ်တသ့ဘၣ်အဃိသတးဒီး တံတီကၠီန့ၣ် အပျံၤတၢ်ဒ်သိးဒီးပှၤယူၤသဒီၣ်လၢအဂုၤအဂၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢ ကအီၣ်ဘၣ်ကအီဘၣ်အဂီၢ် ခီဖျိလၢဟၢဖၢတဖျၢၣ်အံၤအဂီၢ်န့ၣ် ခီဖျိလၢကဖုအဂီၢ်န့ၣ် တံတီကၠီတဂၤ ဘၣ်ပာ်ဆူၣ်ထီၣ်အသး ဘၣ်ပာ်ဒူထီၣ်အသးဘျီဒုန့ၣ် ဘၣ်ဟဲယူၤအီၣ်သဒီၣ်လၢတၢ်လီၢ်လၢပှၤဟဲယူၤတဘူၣ်ဘၣ်အံၤန့ၣ်လီၤယၤဒီး အဆဲးလီၤအဝၣ်တဘိအံၤန့ၣ် အတၢ်ဖျါထီၣ်က့ၤအကၠီၤခံတစဲးဖိလီၤနၤ, ဝၣ်ဖးထီဒီတဘိအံၤန့ၣ် တၢ်ဖျါက့ၤအကၠီၤခံတစဲးဖိလီၤ. အလဲၤတၢ်လီၢ်အံၤန့ၣ် ပျ့မၢ်ဘ့ၣ် နံနါမးနီၤ, ခီပညီန့ၣ် ဖဲပျ့မၢ်ဘ့ၣ်န့ၣ် အဝဲကကဲဝဲဒၣ်ကိးတဘ့ၣ်ဧါဒီးနီၤ. တံတီကၠီန့ၣ် ကွၢ်က့ၤအဝၣ်ကၠီၤခံလၢအအိၣ်တီၢ်အဖျါထီၣ်သ့ၣ်တဖၣ်အံၤဘျီဒုန့ၣ် အဝဲတယာ်ကွၢ်ဝဲ သးဝၣ်အံၤန့ၣ် ဝၣ်ဖးထီဒီတဘိညါ အခိၣ်ကၠီၤဖျါထီၣ်က့ၤခံပ့ၤလီၤဒီး ထံဝဲအံၤထံဖးယီၤညါမုၢ်. တံတီကၠီန့ၣ် နီၣ်ထီၣ်ဘၣ်ကဒီးလၢအနီၢ်ဆံးခါ ဒိၣ်ထီၣ်သီခါန့ၣ်, မ့မ့ၢ်ဒိၣ်ထီၣ်သီခါဒု ဝၣ်တဘိန့ၣ်တဲတဂ့ၤနီၤ, ဝၣ်ခံဘိသၢဘိမးန့ၣ် တံတီကၠီယူၤတထံၣ်န့ၣ်လၢပီၣ်လဲၣ်ခံဒါန့ၣ် အ့စ့လီၤယၤဒီးနီၤ, တဘၣ်တၢ်နီတမံၤဘၣ်. မ့မ့ၢ်ခါအံၤန့ၣ် ကွၢ်လီၤဝၣ်တဘိအံၤန့ၣ်မးန့ၣ် ဖျါထီၣ်က့ၤခံပ့ၢ်ဒံးမးန့ၣ် မၤသး သးန့ၣ် တအဲၣ်ဒိးဆူၣ်ကၢ်သိးဒီးအပူၤကွံာ်လၢၤဘၣ်. သနာ်က့သ့ၣ်န့ၣ် အတံတီကၠီတဂၤ အ့ဟ့နၤ ဒ်လဲၣ်ဒ်လဲၣ်ဂ့ၤဒု ယမၤကဘၣ်န့ၣ်, တံတီကၠီတဂၤ နံၤကမှံထီၣ်တထံၣ်ဖိဒီး တံတီကၠီ ကၢဘံတံၢ်ထီၣ်ပျံၤလၢ ချံခိၣ်ထီးဒီး ခးချ့ထီၣ်ထဲကူဘၣ်ဘၣ်ဘျီဒုန့ၣ်, တံတီကၠီဂံၤဂုာ်အခိၣ်သၣ်ဃံဒီး မၤရှဲထီၣ်ကိးယူၢ်ဘိဘျီဒုန့ၣ်, ထုးထီၣ်ညါသိးလၣ်လၢအတဲာ်ပူၤန့ၣ်လီၤ. ဆွံလီၤညါသိးလၣ်လၢအကိာ်ပူၤဒီး ကမၢထီၣ်ဃာ်ညါသိးလၣ်ဘျီဒုန့ၣ်, ညါသိးအသဟီၣ်သ့ၣ်တဖၣ်န့ၣ် စံၣ်ဝ့ၤဝီၤလၢအကိာ်ပူၤဒီး တံတီကၠီယူၢ်လီၤညါသိးထံတကွံာ်ဖိဒီး ပလၢၢ်ဘၣ်ဝဲဒၣ်ဒ်သိးဒီး အနီၢ်ခိဒီတဂၤလၢာ် ဟဲကလၢၤထီၣ်ဘၣ်အီၤန့ၣ်လီၤ. ဖဲန့ၣ် အတံတီကၠီ ဒွဲၣ်ကပီၤထီၣ်မ့ၣ်အူဒၢလၢအချံအဟၢဖၢပူၤအံၤန့ၣ်လီၤ. မ့ၣ်အူကပီၤထီၣ်ဘျီဒုန့ၣ် တၢ်ဖိတၢ်ဃၢ်သ့ၣ်တဖၣ် ဟဲယူၤနုာ်လီၤလၢမ့ၣ်အူအတၢ်ကပီၤအပူၤအံၤဒီး ဟဲယူၤဘျၢၣ်မ့ၣ်အူန့ၣ်လီၤ. တံတီကၠီထူဖှဲးဝံၤ ညါသိးထံတထံၣ်ဒီး တံတီကၠီ စံၣ်လီၤလၢချံပူၤကယီကယီဒီး ဖီၣ်ဃာ်ဒီးဝၣ်တဘိအံၤဘျီဒုန့ၣ် ကၢတံၢ်ထီၣ်ပျံၤလၢအယီၢ်ဒ့လိာ်ဒီး စံၣ်လီၤဝဲဒၣ်လၢထံကျါန့ၣ်လီၤ. မူခိၣ်အီၤဒီးစူၤ ကလံၤအီၤဒီးဟဲအဃိသတးဒီး တၢ်ချံၣ်ဘၣ်တံတီကၠီအသးဒိၣ်မးန့ၣ်လီၤ. တုၤလၢအယူၤလီၤလၢထံဖီလာ်ဘျီဒုန့ၣ် ဖီၣ်ဃာ်ဒီးဝၣ်တခီခီဒီး ယူၤလီၤတခီခီန့ၣ်လီၤ. ယူၤလီၤတုၤလၢထံခံဒါလံ, အဖီကလၢၢ်ဟီၣ် ခိၣ်ဘၣ်လံ. ဖဲန့ၣ်နီၤ တံတီကၠီၤန့ၣ် ကွၢ်တံၢ်ဃာ်အခီၣ်ဒီးဝၣ်တဘိအံၤန့ၣ်လီၤ. အမ့ၢ်တကွၢ်တံၢ်ဃာ်အခီၣ်ဒီးဝၣ်တဘိအံၤဘၣ်န့ၣ် မ့ၢ်တိၢ်နီၣ်ဘၣ်ဖုးဒီးထံဝီဝ့ၤန့ၣ် အဘၣ်ယိၣ်လၢအကလီၤထွံဘၣ်ဖုးန့ၣ်လီၤ. အယူၢ်လီၤတုၤလၢထံခံဒးဘျီဒုန့ၣ် လၢထံခံဒးန့ၣ်နီၤ အိၣ်ဝဲဒၣ်ဒီးလၢၢ်အပူၤ ဒ်သိးဒီး တၢ်ပူၤသ့ၣ်ယါဒီးနီၤ သဒီၣ်သ့ၣ်န့ၣ် ညီနုၢ်အဝဲသ့ၣ်ဟးအိၣ်လၢလၢၢ်အပူၤလ့အပူၤန့ၣ်လီၤနီၤ. တံတီကၠီၤကဘၣ်လူၤဖီၣ်ဝဲဒၣ် လူၤဘုးကွၢ်ဝဲဒၣ်တၢ်ပူၤသ့ၣ်တဖၣ်အံၤန့ၣ်လီၤ. တၢ်ဖိတၢ်လံၤလၢကဖီၣ်သဒီၣ်အဂီၢ်န့ၣ် တအိၣ်နီတမံၤဘၣ်. တံတီကၠီၤကဘၣ်သူအတၢ်လဲၤခီဖျိဒီး တၢ်သ့တၢ်ဘၣ်သ့ၣ်တဖၣ်န့ၣ်လီၤနီၤ. တံတီကၠီၤထံၣ်လၢၢ်ပူၤတဆူအံၤဒု အပိာ်မုၣ်ဘၣ်နီၤ. လၢၢ်ပူၤတဆူအံၤဒု သဒီၣ်ကဘၣ်အိၣ်ဒၣ်ဟီ. ဖဲန့ၣ်နီၤ တံတီကၠီၤန့ၣ် ဘုးလီၤလၢလၢၢ်ပူၤလီၤဒုန့ၣ် အဖီၣ်ဘၣ်ဝဲဒၣ် သဒီၣ်တဘ့ၣ်ခံဘ့ၣ်န့ၣ်လီၤ. တံတီကၠီၤဖီၣ်သဒီၣ်အံၤန့ၣ် ဖီၣ်ဝဲဒၣ်လၢသဒီၣ်အမဲာ်န့ၣ်လီၤ. တုၤလၢအဖီၣ်သဒီၣ်အမဲာ်ချုးလီၤဒုန့ၣ် ဖီၣ်ဃာ်ဝဲဒၣ်သဒီၣ်အမဲာ်လၢဃံးဃံးန့ၣ်လီၤ. ပီၣ်လဲၣ်သဒီၣ်သ့ၣ်တဖၣ်အံၤန့ၣ် တဘ့ၣ်ဘ့ၣ်ဒိၣ်မး, တဘ့ၣ်ဘ့ၣ်နဲသိးဒီးစုဒ့မးနီၤ. လီၤဒုန့ၣ် ဘၣ်ကိးဘ့ၣ်ဘ့ၣ်န့ၣ် ဒိၣ်ညါန့ၣ် ဒိၣ်ထဲသိးဒီးခီၣ်ဒ့သ့ၣ်အီၤဒီးအိၣ်က့ၤမးနီၤ. အတံတီကၠီၤနီၣ်ထီၣ်ဘၣ်က့ၤလၢအပၢ်သိၣ်လိအီၤဒီးအပၢ်တဲယုာ်အီၤန့ၣ်လီၤ. ဖိခွါ, နမ့ၢ်ထံၣ်သဒီၣ်န့ၣ်ယါ, နဘၣ်ဖီၣ်တထံၣ်ဃီလၢအမဲာ်လီၤ. နဖီၣ်မ့ၢ်ချုးလၢအမဲာ်န့ၣ် အမၤဆၢက့ၤနၤတၢ်တသ့နီတမံၤဘၣ်. တၢ်မ့ၢ်သး နမ့ၢ်ဖီၣ်ဘၣ်လၢအခိၣ်သၣ်ဃံဒု အမဲာ်န့ၣ် အခးခးမတ့ၢ်တၢ်ထးထးဒီး သဒီၣ်တဘ့ၣ်အံၤ မ့ၢ်တထူၣ်ဖျဲးဘၣ်န့ၣ် နစုကသဲၣ်ဖး နစုကဘၣ်ကွၢ်ဒီး နစုကညးလီၤ. အဃိသတးန့ၣ် ပပၢ်ကတဲနၤ တိၢ်နီၣ်ဃာ်နီၤ. နမ့ၢ်ဖီၣ်သဒီၣ်န့ၣ် ဖီၣ်တထံၣ်ဃီလၢအမဲာ်န့ၣ်နီၤ. တၢ်လၢသဒီၣ်န့ၣ်ယါ အဂံၢ်အဘါအိၣ်ဖဲ အမဲာ်ခံတကုာ်န့ၣ်လီၤ. တံတီကၠီၤန့ၣ် နီၣ်ထီၣ်ဘၣ်က့ၤအပၢ်သိၣ်လိတဲယုာ်အီၤတၢ်သ့ၣ်တဖၣ်အံၤဘျီဒုဒီး လၢအစုလိၤန့ၣ် ဖီၣ်ဃာ်ဝဲဒၣ်ဒီးသဒီၣ်တပၤတဘ့ၣ်တပၤတဘ့ၣ်ဒီး ဟးက့ၤထီၣ်က့ၤလၢထံဖံးခိၣ်ကယီကယီန့ၣ်လီၤ. တုၤလၢအခိၣ်သၣ်ဃံဖျါထီၣ်လၢထံဖံးခိၣ်ဘျီဒုန့ၣ် တံတီကၠီၤတရူးဝဲအခိၣ်ဖြၣ်တထံၣ်ဒီး ကသါန့ၢ်က့ၤကလံၤန့ၣ်လီၤ. ကသါဘျဲမးဒီးတံတီကၠီၤန့ၣ် ကွံာ်ထီၣ်သဒီၣ်ခံဘ့ၣ်အံၤလၢ ချံအဟၢဖၢပူၤန့ၣ်လီၤ. ဒ်သိးဒီးသဒီၣ်ခံဘ့ၣ်အံၤဖုထီၣ်က့ၤသုတန့ၢ်တဂ့ၤအဂီၢ်န့ၣ် ကးဘၢက့ၤဝဲဒၣ်ချံအဟၢဖၢဒီး ဝၣ်လၣ်ထံန့ၣ်လီၤ. မ့မ့ၢ်လၢပီၣ်လဲၣ်အမဲာ်ဖံးခိၣ်တကပၤအီၤဒုန့ၣ် မူခိၣ်စူၤထံသ့ၣ်တဖၣ် စူၤလီၤဘၣ်ဖၢဒံးန့ၣ်လီၤ. တံတီကၠီၤဂုာ်ကျဲးစၢးကသါန့ၢ်ကလံၤလၢဘျဲဘျဲဒီး ယူၤလီၤကဒီးထံန့ၣ်လီၤ. တံတီကၠီၤန့ၣ် ဖီၣ်န့ၢ်ကဒီးသဒီၣ်ခံဘ့ၣ် လီၤဒုန့ၣ် ဖဲ တၢ်ပူၤအကပၤသ့ၣ်တဖၣ်န့ၣ် တၢ်ပူၤညါရဲၣ်လီၤသးရဲၣ်နဲၣ်မးလီၤ. တၢ်ပူၤဒုတပူၤဒီးတပူၤတဒ်သိးဘၣ်ယါဒီးနီၤ ဒ့ခံဒီဃီ နဘုးဒီးနစုဘၣ်တဘုးအိၣ် နဝၣ်တြီၢ်ဒီတဂၤသ့ၣ်အိၣ်မးနီၤ အိၣ်အမျိုးမျိုးလီၤယါဒီး တံတီကၠီၤတဂၤ ယူၤလီၤ ဖီၣ်န့ၢ်သဒီၣ်ခံဘ့ၣ် ဟးက့ၤထီၣ်ကွံာ်ထီၣ်လၢချံပူၤ, ယူၤလီၤကဒီး ဖီၣ်ဒီးသဒီၣ်တဘ့ၣ်ခံဘ့ၣ် ဟးက့ၤထီၣ်ကွံာ်ထီၣ်လၢချံပူၤနီၤ, ယူၤလီၤဟးက့ၤထီၣ် ယူၤလီၤဟးက့ၤထီၣ်အံၤန့ၣ် တၢ်ဆၢကတီၢ်ကအိၣ်လၢတနၣ်ရံၣ်ဘျဲၣ်ဘျီဒုန့ၣ် တံတီကၠီၤန့ၢ်သဒီၣ်အဘ့ၣ် 30 ဘျဲၣ်လံ. မ့မ့ၢ်တၢ်လီၢ်ညီနုၢ်အဝဲသ့ၣ်ယူၤအီထံအလီၢ်န့ၣ်ဒု တမ့ၢ်လၢကန့ၢ်ကကါအံၤဘၣ်. နယူၤ 2 နၣ်ရံၣ် 3 နၣ်ရံၣ်ဘၣ်န့ၣ် ကန့ၢ်ယဲၢ်ဘ့ၣ်ဃုဘ့ၣ်ကန့ၣ်လီၤယါဒီးနီၤ. သနာ်က့သ့ၣ် မ့မ့ၢ်တၢ်လီၢ်လၢပှၤတဟဲဘၣ် ပှၤဟဲတဘူၣ်ဘၣ် တၢ်လီၢ်တတီၤအံၤဒု ယူၤအီသဒီၣ်န့ၢ်အါမး, နယူၤလီၤတထံၣ်န့ၣ် တဘ့ၣ်ခံဘ့ၣ် တဘ့ၣ်ခံဘ့ၣ်န့ၣ် အတပျၢ်တအိၣ်ဘၣ်ဒီး တပျံၤတအိၣ်နီတထံၣ်ဘၣ်. အဃိသတးဒီးတံတီကၠီၤတဂၤ လီၤပာ်ထီၣ်ဒိၣ်ထီၣ်မးဒိၣ်ထီၣ်ဒီး ကျဲးစၢးယူၤဖီၣ်ဝဲဒၣ်သဒီၣ်သ့ၣ်တဖၣ်အံၤန့ၣ်လီၤ. လၢမ့ၣ်အူအတၢ်ကပီၤအဖီလာ်န့ၣ် သဒီၣ်မဲာ်ချံသ့ၣ်တဖၣ်အံၤ ကပြုၢ်ကပြီၤဝဲဒ်သိးဒီးတၢ်မျၢ်ပလဲန့ၣ်လီၤ. မ့မ့ၢ်လၢတံတီကၠီၤအသးနါပှၢ်ဟီဒုန့ၣ် ဘၣ်ဂုာ်ကသါန့ၢ်ကလံၤတထံၣ်ထံၣ်ဒီး အသးနါပှၢ်န့ၣ် ကဖိထီၣ်တထံၣ် လီၤဘဲတထံၣ်ဒီး လီၤဂာ်ဒ်သိးဒီး ဒ့ၣ်အဟၢဖၢန့ၣ်လီၤ. တုၤလၢန့ၢ်သဒီၣ်အဘ့ၣ် 30 ဘျဲၣ်ဘျီဒုန့ၣ် သဒီၣ်သ့ၣ်တဖၣ်အံၤ ဘူးကပှဲၤအချံပူၤလံ. တံတီကၠီၣ်န့ၣ် က့ၤထီၣ်လၢအချံပူၤဒီး မံနီၤလၢအီထီ မံနီၤလၢဘၣ်ဘၣ်လီၤဒုန့ၣ် တံတီကၠီၣ်တဂၤ ဂုာ်ကျဲးစၢး ကသါန့ၢ်ကလံၤသ့ၣ်ဒီး အိၣ်ဘှံးအိၣ်သါန့ၣ်လီၤ. တံတီကၠီၣ်တဂၤ ဖဲလၢအအိၣ်ဘှံးအိၣ်သါ ဂုာ်ကျဲးစၢးကသါန့ၢ်ကလံၤအဆၢကတီၢ်န့ၣ် အဝဲနီၣ်ထီၣ်ဘၣ်ကဒီးလၢ အညါဘီၣ်ဃာ်ဒိၣ်ထီၣ်သီဃာ်မံၤဒိၣ်ခါညါဒီး မ့မ့ၢ်ကၢ်သိးဒီး ယဒိၣ်ထီၣ်သီခါမ့ၢ်နီၤ ဖဲလၢ ယကဲမိၤစိ ယမံၤဒိၣ်ထီၣ်တစ့ၢ်န့ၣ်ဒုး တနၣ်ရံၣ်ဘျဲၣ်အံၤ တမ့ၢ်တၢ်လၢယဂီၢ်တၢ်နီတမံၤဘၣ်ယၤဒီးနီၤ ယယူၤညါသ့တနံၤကျၢၤသီတနၤကျၢၤနာ်က့ၤသ့ၣ်န့ၣ် ယတဘၣ်တၢ်နီတမံၤဘၣ်, ယတသ့ၣ်ညါလီၤဘှံးလီၤတီၤနီတမံၤဘၣ်. ဖဲန့ၣ်အခါန့ၣ် ပှၤလၢကပြၢတံတီကၠီၣ်တအိၣ်နီတဂၤဘၣ်. မတဂၤယူၤထံန့ၢ်ယံာ်လဲၣ်, မတဂၤကိးကသါထံန့ၢ်ယံာ်လဲၣ်န့ၣ် ပှၤပြၢတံတီကၠီၣ်တနၢၤနီတဂၤဘၣ်. ကယူၤလီၤပှဲၤမနုၤလဲၣ်, ကဟဲက့ၤထီၣ်က့ၤပှဲၤမနုၤလဲၣ်န့ၣ် မတဂၤမးပြၢအီၤတဘူၣ်ဘၣ်. ယူၤထံဝံၤလံန့ၣ် မ့ၢ်ကဘၣ်ကွံာ်ပှၤ, ကဘၣ်ဒိးလီၤစၢ်န့ၣ် မၤဒံးဝဲဒၣ်ကဲဒံးယါဒီးနီၤ. တၢ်ဖံးတၢ်မၤသ့ၣ်တဖၣ်အံၤန့ၣ် ဘၣ်သူအီၣ်ဂံၢ်ဘါအဃိသတးဒီး ဖဲလၢသူၣ်ဘီၣ်သးစၢ်ဒံးအခါဒုး မၤကဲဝဲသ့, တံတီကၠီၣ်လုၢ်ဒုးအီၣ်အဖိအမါ, အဖိအမါသ့ၣ်တဖၣ် ဒိၣ်ထီၣ်ဘၣ်ဒီး တၢ်မဲာ်ဃံနါဃံ, ဒိၣ်ထီၣ်ဘၣ်ဂ့ၤဂ့ၤဝါဝါန့ၣ်လီၤ. တံတီကၠီၣ်န့ၣ် အမ့ၢ်လီၤဘှံးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အမ့ၢ်ထံၣ်အဖိ အီၣ်ဘၣ်အီဘၣ်ကူဘၣ်သိးဘၣ်န့ၣ်န့ၣ် တံတီကၠီၣ်တဂၤ လီၤဘှံးလီၤတီၤဘျါလံ, တလိၣ်တၢ်နီတမံၤလၢၤဘၣ်. တဘျီတခီၣ် အဖီၣ်သဒီၣ်န့ၢ်မ့ၢ်အါန့ၣ် ဟးက့ၤကၠီၤန့ၢ်အဒံၣ်ဖိလီၤဒုန့ၣ် အဖိတနီၤနီၤဟီဒုန့ၣ် ဃိအီၣ်သဒီၣ်န့ၣ် ဂီၤအူမးနီၤ. တနီၤနီၤဟီဒုန့ၣ် ချီထီၣ်လၢတပၢၤဘျီဒုန့ၣ် အီၣ်ဃိအီၣ်ပၠးအထံ, မ့မ့ၢ်လၢသဒီၣ်အညၣ်ဟီဒုန့ၣ် ဘှါလီၤဝဲဒၣ်ဒီး တိၢ်လီၤဝဲဒၣ်ဒီး ပနီၣ်ကျဲသၣ်ဒီးမှဲၣ်သၣ်သံသိမးနီၤ. ဖဲန့ၣ် အဝဲသ့ၣ်အီၣ်ထီၣ်တမီတမီန့ၣ်နီၤ ဟဲအီၤဒီးဟဲ ဆံၣ်အီၤဒီးဆံၣ်ယါဒီးနီၤ ဝံၣ်အီၤဒီးဝံၣ်သိယါဒီး ဖဲန့ၣ်ကပၢၤလီၤကန့ၢ်လီၤအဒံၣ်အဖိသ့ၣ်တဖၣ်န့ၣ်ဒီး အီၣ်ဃိထီၣ်ပၠးကသူထံ, ထးခိၣ်ဟဲလီၤဆူၣ်ဟဲ ထးခိၣ်စူၤစါစူၤစါလဲၤလၢယါဒီးနီၤ. ပကတဲယါလဲၣ် တံတီကၠီၣ် အမ့ၢ်ထံၣ်တၢ်သ့ၣ်တဖၣ်အံၤန့ၣ်နီၤ အသူၣ်မံအသးမုာ်ဒီး အနံၤကမှံထီၣ်ထီဘိန့ၣ်လီၤနီၤ. ဘၣ်ဆၣ်သနာ်က့ မ့မ့ၢ်အခါအံၤန့ၣ် အဟးဃုယူၤအီၣ်သဒီၣ်မ့ၢ်ဝံၤ အမ့ၢ်က့ၤလၢအဟံၣ်န့ၣ်နီၤ ပှၤလၢကအိၣ်ခိးလီၤအခိၣ်န့ၣ် ပှၤလၢကအိၣ်ခိးကွၢ်လၢ်လီၤအခိၣ်န့ၣ် အိၣ်ဂ့ၤဒၣ်ထဲ အမါတဂၤလီၤတမ့ၢ်ဧါ. တံတီကၠီၣ်အဖိမုၣ်ဖိခွါသ့ၣ်တဖၣ် ထီၣ်ပှၢ်လီၤဖးလၢာ်လံ. အိၣ်ဒီးကစၢ်ဟံၣ်ကစၢ်ဃီ ကစၢ်ဒံၣ်ကစၢ်ဖိ တဂၤလၢဃုအီၣ်ဃးအီၣ် သနာ်က့သ့ၣ်န့ၣ်နီၤ တဲဝဲဒၣ် လီၤဂာ်ကၢ်သိးဒီး ချၢၣ်တထူၣ်လၢအသၣ်ဝဲၢ်ဘျီဒုန့ၣ်နီၤ ထိၣ်ဖိသ့ၣ်တဖၣ် တဟဲမၤဘူးချၢၣ်တခိၣ်အံၤလၢၤဘၣ်. ကန့ၣ်စ့ၢ်ကီးလီၤ အတံတီကၠီၣ်အဒံၣ်အဖိသ့ၣ်တဖၣ်အံၤနာ်က့သ့ၣ်န့ၣ်နီၤ မ့ၢ်မိၢ်ပၢ်အိၣ်ဆူၣ်အိၣ်ချ့ဧါ, မ့ၢ်မိၢ်ပၢ်အီၣ်အိၣ်အီအိၣ်က့ဧါ, တဲတဂ့ၤနီၤ, မၤတဟဲပၢၢ်ထီၣ် မၤတဟဲမၤဘူးအမိၢ်ပၢ်ဟံၣ်ဘၣ်. တံတီကၠီၣ်န့ၣ်နီၤ အိၣ်ဘှံးတခီခီဒီး ဆိကမိၣ်ထီၣ်က့ၤတၢ်လၢလဲၤပူၤကွံာ်သ့ၣ်တဖၣ်အံၤဘျီဒုန့ၣ် တံတီကၠီၣ်တဂၤ, နသုအိၣ်ခိးကွၢ်နသုပၢ်အံၤ, သုပၢ်အံၤ အသးပှၢ်နၤအံၤသ့ၣ်န့ၣ် ဃုဒုးအီၣ်နသုသဒီၣ်န့ၣ်ဒ်န့ၣ် နသုကသ့ၣ်ညါဘၣ်ယၤဒီးနီၤ. တံတီကၠီၣ်ဆိကမိၣ်ထီၣ်ဒ်န့ၣ်ဝံၤဘျီဒုန့ၣ် သဒီၣ်သ့ၣ်တဖၣ်အံၤ ယကဆါအီၣ်တနီၤဘျီဒုန့ၣ် ယကက့ၤပှ့ၤဃုသးတနီၤ, အိၣ်တီၢ်သ့ၣ်တဖၣ်န့ၣ် ယကက့ၤဟ့ၣ်ဒုးအီၣ်ယဖိမုၣ်ဖိခွါသ့ၣ်ယၤဒီး လၢခံဒီး ကဟဲဟးလၢအပၢ်ဟံၣ်က့ဧါမ့ၢ်နီၤ. မ့ၢ်ဒုးအီၣ်ဟံၣ်တဖျၢၣ်တဘ့ၣ်ခံဘ့ၣ်ဒုးဝဲသ့ၣ်အီၣ်ယၢၤလီၤ. သဒီၣ်နၤအံၤသ့ၣ်န့ၣ် တမ့ၢ်သဒီၣ်ဖိဆံးဘၣ်, သဒီၣ်ဘၣ်ကိးဘ့ၣ်ဘ့ၣ်န့ၣ် နဲသိးခီၣ်ဒ့ နဲသိးစုဒ့မ့ၢ်နီၤ, တဘ့ၣ်ဘ့ၣ်ဖးဒိၣ်လီၤ. တံတီကၠီၣ်န့ၣ် ဆိကမိၣ်ထီၣ်ဝဲဒၣ်ဒ်န့ၣ်ဝံၤဒီး အဝဲကရီကဒါ ဝဲဆၢထၢၣ်ဆ့ၣ်နီၤဘျီဒုန့ၣ် အတၢ်လီၤပာ်မ့ၢ်နီၤ, အတၢ်လီၤပာ်လၢအဲၣ်ဒိးန့ၢ်အါထီၣ်သဒီၣ် အတၢ်လီၤပာ်သ့ၣ်တဖၣ်အံၤန့ၣ် မၤနၢၤကွံာ်ဝဲဒၣ် အတၢ်သၣ်ဝံၤအၢဖၢလီၤဘဲအံၤန့ၣ်လီၤ. ဒ်တီကၠီၤထုးထီၣ်ဝၣ်ဖးထီတဘိအံၤဒီး သုးက့ၤအလီၢ်လၢအဃၣ်ဃၢၤတလိၣ်န့ၣ်လီၤ. ဖဲန့ၣ် တၢ်ဆၢကတီၢ်န့ၣ် အိၣ်ဒီးထံထီၣ်ထံလီၤက့ၤ တဲဝဲဒၣ် လၢပီၣ်လဲၣ်တကပၤန့ၣ်မ့ၢ်နီၤ, အိၣ်ဒီးထံထီၣ်ထံလီၤတထံၣ်ထံၣ်, ဒ်တီကၠီၤန့ၣ် တဲဝဲဒၣ် အဟးဆဲးလီၤကွၢ်အဝၣ်ဖးထီတဘိအံၤ, အီ တၢ်တလိၣ်အံၤဆဲးလီၤတုၤလီၤမုၢ်. ဒ်တီကၠီၤဆဲးလီၤကဒီးအဝၣ်တဘိအံၤဘျီဒုန့ၣ် ကၢတံၢ်ဃာ်ဝၣ်တဘိအံၤအပျံၤဒီး ချံအခိၣ်ထးလီၤဒုန့ၣ်, ဒ်တီကၠီၤတ့ၤထီၣ်ဝၣ်တဘိအံၤဒီးအခီၣ်ခံခီဒီး ယူၤလီၤကဒီးထံန့ၣ်လီၤ. တဂီၤညါအံၤ တၢ်လီၢ်လၢအဝဲဆဲးလီၤအဝၣ်န့ၣ် ထံတယီၤထဲန့ၣ်လၢၤဘၣ် နၤအံၤသ့ၣ်န့ၣ် ထံဆူၣ်ဒိၣ်မ့ၢ်ဒံးအလီၢ်ဒံးန့ၣ်လီၤ. တဲဝဲဒၣ် ပီၣ်လဲၣ်အဖီလာ်န့ၣ် အိၣ်ဒီးထံယွၤလီၤသ့ၣ်အိၣ်ယ့ၤနီၤ, ထံဆူၣ်ထီၣ်ပူၤပူၤထံပူၤထံၣ်အီၤဒီးအိၣ်ယ့ၤ. နကွၢ်လၢအဖံးခိၣ်မ့ၢ်ဂၢၢ်နၤအံၤသ့ၣ်န့ၣ် လၢပီၣ်လဲၣ်အခံဒးန့ၣ်မ့ၢ်နီၤ, လၢတၢ်ဖီလာ်န့ၣ်န့ၣ် အိၣ်ဒီးအယွၤဆူၣ်တတီၤတီၤ အယွၤစၢ်တတီၤတီၤယ့ၤနီၤ. ထံဆူၣ်ဧါတဆူၣ်ဧါန့ၣ် တုၤဒၣ်လဲာ်လၢအဝၣ်တဘိအံၤ ဟိးဒီးဘၣ်ထံးချံခိၣ်ဒူန့ၣ်လီၤ. ဒ်တီကၠီၤ ဟးယူၤကွၢ်တၢ်လၢထံဖီလာ်ဘျီဒုန့ၣ် ထံၣ်ကဒီးလၢၢ်ပူၤတဆူ, လၢၢ်ပူၤတဆူအံၤန့ၣ် နမ့ၢ်ဘုးကွၢ်ဒီးနစုအီၤဒီးန့ၣ်လီၤ. မ့ၢ်ဘျီဒုန့ၣ် နမ့ၢ်ယူၤကွၢ်ဒီးနကစၢ်ဒီတဂၤလၢာ်နၤအံၤသ့ၣ်န့ၣ် နယူၤလီၤတြီၢ်န့ၣ်လီၤ. ဘၣ်ဆၣ်သနာ်က့ဒီး နကဘၣ်ယူၤလၢ တၢ်ကတံာ်ကနိၣ်ပူၤလီၤယါဒီး ဖဲန့ၣ်ဒ်တီကၠီၤန့ၣ် အဝဲဘုးလီၤဝဲဒၣ် တၢ်ပူၤတဆူအံၤလီၤဒုန့ၣ် အဝဲဖီၣ်ဘၣ်လၢသဒီတဘ့ၣ်, ဖီၣ်ဘၣ်သဒီတဘ့ၣ်န့ၣ် သဒီန့ၣ်ဘၣ်ဒီးအတဃၣ်သးလၢအခံတကပၤဘၣ်. တၢ်ဘုးကွၢ်ဝဲဒ်န့ၣ်ဘျီဒု တထံၣ်မုၢ်လံၤမုၢ်ပှၢ်ယ့ၢ်ဘၣ်မ့ၢ်နီၤ, ဘုးတယာ်ကွၢ်ဝဲဒၣ်ဘျီဒုန့ၣ် ဖီၣ်ဘၣ်တထံၣ်ဃီလၢ သဒီအခိၣ်သၣ်ဃံဘျီဒုန့ၣ် ဖီၣ်တံၢ်ဃာ်ဝဲဒၣ်လၢဃံးဃံးဘျီဒုန့ၣ် သဒီနၤအံၤသ့ၣ်န့ၣ် ဒ်သိးဒီးအကထူၣ်ဖျဲးထီၣ်အဂီၢ်န့ၣ် ခးမတ့ၤအခံန့ၣ်လီၤ. ခးမတ့ၤအမဲၢ်န့ၣ်လီၤ. သဒီခးမတ့ၤထီၣ်အမဲၢ် ထး ထး ထးလၢထံကျါန့ၣ် တၢ်သဒီတဘ့ၣ်ဘ့ၣ်နဲသိးဒီး စုဒ့ခီၣ်ဒ့လီၤဒုန့ၣ် တပျံၤတဘ့ၣ်ဘၣ်ယၤဒီးနီၤ. ဖဲန့ၣ် ဒ်တီကၠီၤတဂၤ အစုညါသးသဲဖးလံ, သွံၣ်လီၤလံ, ဆါဘၣ်အီၤဒိၣ်မး. ဘၣ်ဆၣ်သနာ်က့ အတပျၢ်လီၤသဒီတဘ့ၣ်အံၤနီတစဲးဘၣ်ဒီး ဖီၣ်ဃာ်ဝဲဒၣ်လၢဃံးဃံးဘျီဒုန့ၣ် ဒ်တီကၠီၤကရီကဒါ ဟးက့ၤထီၣ်က့ၤလၢထံဖံးခိၣ်န့ၣ်လီၤ. ဒ်တီကၠီၤကရီကဒါ ကွံာ်ထီၣ်သဒီတဘ့ၣ်အံၤလၢချံအဟၢဖၢပူၤဘျီဒုန့ၣ် ကရီကဒါကးဘၢက့ၤဝဲဒၣ်ဒီး ဝၣ်လၣ်ထ့န့ၣ်လီၤ. ဒ်တီကၠီၤ ထုးထီၣ်ကွၢ်အစုညါသးဒီး အစုညါသးသ့ၣ်တဖၣ်အံၤ ထီၣ်ဝါဒီးသွံးဝဲဒၣ်လၢာ်လံ. လၢအစုညါသးအသွံးအကျါအံၤန့ၣ် သွံၣ်သ့ၣ်တဖၣ် လီၤကၠီၤတတိၢ်ဘၣ်တတိၢ်ဒီး ကိၣ်အူဒိၣ်မးန့ၣ်လီၤ. ဒ်တီကၠီၤတဂၤ ဘၣ်ဂုာ်ကျဲးစၢးကသါန့ၢ်ကလံၤ, ကျဲးစၢးကသါန့ၢ်ကလံၤလၢနါဒ့မးန့ၣ် ကသါတဘျဲလၢၤဘၣ်. ဘၣ်အါထီၣ်ကိာ်ပူၤဒီး ဘၣ်ကသါန့ၢ်ကလံၤဒီးကိာ်ပူၤန့ၣ်လီၤ. ဒ်တီကၠီၤအဂံၢ်ဘါတအိၣ်လၢၤဘၣ်, ကထီၣ်လၢချံပူၤမးန့ၣ် အဂံၢ်တအိၣ်လၢၤဘၣ်. ဖီဃုဃာ်ဝဲဒၣ်ဝၣ်တဘိအံၤဒီး အိၣ်ဘှံးလၢဝၣ်အလိၤန့ၣ်လီၤ. ဒ်တီကၠီၤဆိကမိၣ်ထီၣ်ဝဲဒၣ်လၢ တၢ်အံၤယမ့ၢ်က့ၤန့ၣ်ကဂ့ၤဧါ. တၢ်ဘှံးအသးဒၣ်ဒီး ယဟၢဖၢအီၤဒီးလီၤဘဲ. ဘၣ်ဆၣ်သနာ်က့ ဒ်တီကၠီၤနီၣ်ထီၣ်ဘၣ်က့ၤ ဖဲမုၢ်ကၢၤ ယဘုးကွၢ်သဒီန့ၣ်န့ၣ် ယဖီၣ်ချုးတဘ့ၣ်လီၤ. သဒီအိၣ်တ့ၢ်ဒံးဒီဒူၣ်ညါဒံး. သဒီသ့ၣ်တဖၣ်န့ၣ် ယဘုးလီၤယစုလီၤဒုန့ၣ် အဝဲသ့ၣ်ဘၣ်တိဘၣ်ထံးဒီးယစုလီၤဒု ပျံၤတၢ်ဒီး ဂုာ်လီၤအခံလီၤဒုန့ၣ် ကဘၣ်အိၣ်ဖဲလၢၢ်တဖျၢၣ်န့ၣ်အပူၤလီၤ. ယမ့ၢ်န့ၢ်ဒီးနီၢ်ခံဘ့ၣ်သၢဘ့ၣ်န့ၣ်ဘၣ်လီၤဧါ. န့ၢ်ဒ်အါဒီးဒ်ဂ့ၤလီၤတမ့ၢ်ဧါ. ယမ့ၢ်က့ၤန့ၣ် ယကက့ၤကၠီၤန့ၢ်ယဖိမုၣ်ဖိခွါ ဒီးယလံၤသ့ၣ်တဖၣ်အဂီၢ်မးနီၤ. အဝဲသ့ၣ်မ့ၢ်အီၣ်သဒီသ့ၣ်တဖၣ်အံၤဒီး ယကွၢ်ကဂ့ၤထဲလဲၣ်ညါလဲၣ်. ဒ်တီကၠီၤတဂၤ ဆိကမိၣ်ထီၣ်ဒ်န့ၣ်ဒီး နံၤကမှံထီၣ်တခီခီဒီး လီၤပာ်ထီၣ်ဒ်အံၤဒီးဒ်ဒိၣ်ထီၣ်န့ၣ်လီၤ. လီၤပာ်တခါအံၤန့ၣ် အတၢ်မၢအယူၤလီၤကဒီးထံ လၢအသီတဘျီကဒီးန့ၣ်လီၤ. တံတီကၠီၤဆၢတဲာ်လီၤအသး တဘျီလီၤ, တဘျီလီၤ, လီၢ်ခံကတၢၢ်တဘျီလီၤ. ယကယူၤလီၤလီၢ်ခံကတၢၢ်တဝီလီၤ. တံတီကၠီၤဆိကမိၣ်ထီၣ်ဒ်န့ၣ်ဝံၤဒီး ကသါထီၣ်န့ၢ်ကလံၤလၢကတၢၢ်တၢၢ်ဒီး ကိးပအုးဃာ်ကလံၤဒီး တံတီကၠီၤယူၤလီၤကဒီးလၢထံကျါန့ၣ်လီၤ. တံတီကၠီၤဘၢလီၤလၢၢ်ပူၤတဆူအံၤန့ၣ်လီၤ. အကလၢၢ်ကွၢ်ဒီးကလၢၢ်ဘၣ်ဝဲဒၣ်လၢ သဒီၣ်အနီၤဆူၣ်သ့ၣ်တဖၣ်န့ၣ်လီၤ. တတုၤတဝၢ်ဘၣ်. သဒီၣ်သ့ၣ်တဖၣ်အံၤ ဂုၤလီၤအခံဒီး ယံၤထီၣ်ဒီးအစုန့ၣ်လီၤ. တံတီကၠီၤသးပှံၢ်ထီၣ်တၢ်ဘျီဒုန့ၣ်, အံၤဟ့ၣ်နၤ, တဘၢဘၢအံၤညါဧါ. တံတီကၠီၤန့ၣ် ပျၢ်လီၤအခီၣ်ဒီးဝၣ်ဖးထီတဘိအံၤဘျီဒုန့ၣ်, တံတီကၠီၤတဂၤ ယူၤနုာ်လီၤလၢလၢၢ်ပူၤတဆူအံၤန့ၣ်လီၤ. တံတီကၠီၤယိၤဃီၤအစုလိၤလိၤဒီး ယူၤလီၤလၢလၢၢ်ပူၤတဆူအံၤန့ၣ်လီၤ. တံတီကၠီၤဟးကလၢၢ်ကွၢ်ဒီးအစုန့ၣ်, တဖီၣ်ဘၣ်ဒီးတကလၢၢ်ဘၣ်သဒီၣ်နီတဘ့ၣ်ဘၣ်. ကလၢၢ်ကွၢ်လၢအစ့ၣ်တကပၤအီၤဒီး သဒီၣ်တအိၣ်နီတဘ့ၣ်ဘၣ်. လၢၢ်ပူၤတဆူအံၤ တုၤလၢတံတီကၠီၤဝၢ်လီၤတုၤလၢအပူၤဘျီဒုန့ၣ်, မ့ၢ်လၢၢ်ပူၤတဆူလၢအပူၤဖးလဲၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် အတံတီကၠီၤ ဖုးဘၣ်အသးဒီး ဘၣ်ယိၣ်တၢ်တခါန့ၣ်လီၤ. ဟၢ ခဲကီး ယမ့ၢ်က့ၤထီၣ်ကဒါအံၤ ယမ့ၢ်တထံၣ်တၢ်ပူၤလၢၤဘၣ်မး, ယကဘၣ်မၤဒ်လဲၣ်. တံတီကၠီၤဂုာ်ကျဲးစၢး ဝၢ်ထီၣ်ကဒါအံၤလၢလၢၢ်တဖျၢၣ်အံၤအပူၤန့ၣ်လီၤ. အဝဲဂီၤထီၣ်အစုခံပၤလီၤဒုန့ၣ်, အဝဲဂုာ်ကျဲးစၢး ဟးထီၣ်လၢလၢၢ်တဖျၢၣ်အံၤအပူၤန့ၣ်လီၤ. သနာ်က့သ့ၣ်န့ၣ် ဖဲလၢအဝဲဟဲဝၢ်လီၤတကပၤအီၤဒုန့ၣ် ခီဖျိလၢထံဆူၣ်ဒိၣ်မးအဃိသတးဒီး ထံသ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီးတၢ်ဆီၣ်နုာ်က့ၤတံတီကၠီၤလၢလၢၢ်အပူၤန့ၣ်လီၤ. ဘၣ်လၢထံလီၤဆၢကတီၢ်ဒ်အံၤန့ၣ် ထံဆူၣ်ဒိၣ်မ့ၢ်ဒံးထံထီၣ်အခါဒံးန့ၣ်လီၤ. တဘျီညါအံၤ အတံတီကၠီၤတဂၤ နုာ်လီၤယီၤထီၣ်လၢလၢၢ်တဖျၢၣ်အံၤပူၤန့ၣ်လီၤ. အဝဲဂုာ်ကျဲးစၢးဟးက့ၤထီၣ် ထံအီၤဒုန့ၣ် ဆီၣ်လီၤအီၤ ယီၤဒိၣ်ထီၣ်မး ယီၤဒိၣ်ထီၣ်လၢလၢၢ်အကိာ်ပူၤန့ၣ်လီၤ. တံတီကၠီၤ ကယဲၢ်မ့ၢ်ဂံၢ်ဘါတအိၣ်ဒီးအီၤန့ၣ် ထုးထီၣ်ဝဲဒၣ်ခဲလၢာ်နၤအံၤသ့ၣ်န့ၣ် တန့ၢ်ဘၣ်. ထံသ့ၣ်တဖၣ်အံၤ ဆူၣ်မ့ၢ်ဒံးတံတီကၠီၤအဂံၢ်ဘါဒံးန့ၣ်လီၤ. တံတီကၠီၤဖုးဘၣ်အသးလံ, တံတီကၠီၤပျံၤထီၣ်တၢ်လံ. တံတီကၠီၤဘၣ်ကိးကသါဒၣ်အံၤန့ၣ် ယံာ်ထီၣ်လံက့ၤ, လီၤဘှံးလီၤတီၤလၢာ်လံ. အဟၢဖၢလၢအဘၣ်သးအီၣ်မ့ၤ ဟၢဖၢလၢအလီၤဘဲအံၤန့ၣ် တကဲထီၣ်န့ၢ်အီၤဂံၢ်ဘါတၢ်မၤစၢၤနီတမံၤလၢၤဘၣ်. တံတီကၠီၤထူပဃာ်တၢ်ဒီး ဂုာ်ကျဲးစၢးဝါထံဒီးအစုနၤအံၤသ့ၣ်န့ၣ် အဂံၢ်ဘါတအိၣ်လၢၤဘၣ်. တၢ်အံၤ, တၢ်အံၤ, ယပသိၣ်, ယပသိၣ်ကသဲၣ်ဖးလီၤဧါသၢ, ဆဲးဆိဃာ်သးဒ်ဧါ, ပာ်ဆူၣ်ထီၣ်နသးတထံၣ်ဧါ. တံတီကၠီၤကစၢ်ဟ့ၣ်ဂံၢ်ဟ့ၣ်ဘါလီၤက့ၤ အကစၢ်သးန့ၣ်လီၤ. ဘၣ်သးက့ၤတုၤလၢအဟံၣ်ချ့ချ့လံ. တဟါညါအံၤ ယမါတဂၤ တအီၣ်ဘၣ်မ့ၤတအီၣ်ဘၣ်ထံဒံးဘၣ်ဒီး ကအိၣ်ခိးကွၢ်လၢ်လီၤယခိၣ်လီၤ. ယက့ၤမ့ၢ်တုၤမး ယဆါဝံၤသဒီၣ်သ့ၣ်တဖၣ်အံၤမ့ၢ်ဝံၤမး ယပှ့ၤဃုသးကန့ၢ်လီၤ. အန့ၣ်မးဒီး ယမါကဖီထီၣ်တ့ၤထီၣ်ဒီး ပကအီၣ်ဘၣ်မ့ၤလီၤ. ယမါမၢ်ခ့မ့ၤဧၢ, ယကဟးက့ၤလီၤ. ယကဟးက့ၤပှ့ၤဃုသး, မ့ၢ်ဘျီဒုန့ၣ်ယါ ယကဟးက့ၤကၠီၤန့ၢ်နၤဒီးသဒီၣ်ဒီဒူၣ်, အီၣ်ဘျဲဘျဲ အီၣ်ကးကး, ကိးဒီးနဖိမုၣ်ဖိခွါ, ကိးဒီးနလံၤသ့ၣ်ဘျီဒုန့ၣ် အီၣ်လၢဝံၣ်ဝံၣ်ဆၢဆၢ အီၣ်လၢဘျဲဘျဲ အီၣ်နီတထံၣ်ဧါ. ယဘၣ်သးထံၣ်သးတၢ်ဝဲန့ၣ်ဖးယံာ်လံ. ယတထံၣ်ဘၣ်တၢ်ဝဲအံၤလၢၤဘၣ်န့ၣ် ဖးယံာ်လံ. ဒုးအီၣ်နဖိနလံၤလၢဘျဲဘျဲနီတထံၣ်ဧါ. နဝၤတီကၠီၤသ့ၣ်တဖၣ်အံၤဧါ, အသးပှၢ်နၤအံၤသ့ၣ်န့ၣ် တဟးဂီၤဒံးဘၣ်, တဟးဂီၤဒံးဘၣ်. ဃုဃာ်ဒုးအီၣ်နၤန့ၣ်ဒံး ယမါဧၢ. တံတီကၠီၤအတၢ်ဆိကမိၣ်သ့ၣ်တဖၣ် ဒံဝ့ၤဒံဝီၤဝဲဒၣ်လၢ မုၢ်ထီၣ်တထံၣ်ဒီး မုၢ်နုာ်တထံၣ်န့ၣ်လီၤ. တံတီကၠီၤ အကစၢ်ဆိကမိၣ်လီၤအသးလၢအစုသ့ၣ်အခီၣ်သ့ၣ်တဖၣ်အံၤန့ၣ် ဝၢ်ဒံးထံန့ၣ်လီၤ. ဂုာ်ကျဲးစၢး ဝၢ်ဒံးတၢ်န့ၣ်လီၤ. ဘၣ်ဆၣ်သနာ်က့ အစုဒီးအခီၣ်သ့ၣ်တဖၣ်အံၤန့ၣ် တမၤတၢ်မၤလၢၤဘၣ်ဒီး ဟူးထီၣ်က့ၤကယီကယီန့ၣ်လီၤ. အစုအခီၣ်သ့ၣ်တဖၣ်အံၤ တအိၣ်ဃူလၢၤအသးတၢ်မၢအီၤလၢၤဘၣ်. စုခံခီခီၣ်ခံခီအံၤ အိၣ်ဂၢၢ်ထီၣ်လံ. ဖဲန့ၣ်ဆၢကတီၢ်န့ၣ် တံတီကၠီၤနီၣ်ဘၣ်က့ၤလၢဖုသီခါ အတၢ်ဟီတရါအီၤန့ၣ်လီၤ. တၢ်တဂၢၢ်တကျၢၤနီတမံၤဘၣ်တကၣ်ဧၢ, တၢ်ဂၢၢ်တၢ်ကျၢၤန့ၣ် တအိၣ်နီတမံၤဘၣ်. ပကုၢ်ထီၣ်လၢဟီၣ်ခိၣ်ချၢဒူလၢာ်ခိၣ်အံၤန့ၣ် ပအိၣ်ဖျဲၣ်လီၤတထံၣ်ဃီန့ၣ် ပကဘၣ်သ့ၣ်ညါလၢ ပသးနံၣ်ကပှၢ်ထီၣ်, ပကသးပှၢ်ထီၣ်, ပကဆိးက့ဆါဘီ, မ့ၢ်ဝံၤန့ၣ် ပကသံလီၤ. ဖဲလၢပအိၣ်မူဒံးအဆၢကတီၢ်န့ၣ် မၤဘူၣ်တၢ်မ့ၢ်အါ, တၢ်ဘူၣ်သ့ၣ်တဖၣ်အံၤလီၤ ပက့ၤကၠီၤအီၤသ့, တၢ်ဃၣ်ဃၢၤန့ၣ် ပက့ၤကၠီၤသ့နီတမံၤဘၣ်. ကဲ, တကၣ်ဧၢ, ဖဲလၢပအိၣ်မူခါန့ၣ်ယါ, ပလီၢ်ပာ်ထီၣ်ဘျီဒုန့ၣ် ပဃုအီၣ်ဃုအီၣ် ပဃုပာ်စ့ညါန့ၣ် ပလီၢ်ပာ်ထီၣ်ဝံၤ ပဃုပာ်တၢ်သ့ၣ်တဖၣ်အံၤ လီၢ်ခံကတၢၢ်လီၤဒုန့ၣ် အမၤစၢၤပှၤတသ့နီတမံၤဘၣ်. လီၢ်ပာ်ထီၣ်တဂ့ၤဒု, ဖုသီခါတအဲၣ်ဒိးတဲဘၣ်, သနာ်က့သ့ၣ်ဒ်နလီၢ်ပာ်ထီၣ်အသိးန့ၣ် နဘၣ်မၤဘူၣ်က့ၤက့ၤယၤဒီး တံတီကၠီၤ အံၤ ဖးဘၣ်ညါမုာ်, ဖးဘၣ်ညါမုာ်. ဖဲမုၢ်ကၢၤ ယန့ၢ်သဒီၣ်အဘ့ၣ် 30 ဘျဲၣ်လံ, ယမ့ၢ်က့ၤလၢဟံၣ်န့ၣ်ဝံၤလီၤဒီး, ဘၣ်မနုၤဃိလဲၣ်, ခီဖျိလၢလီၤပာ်တခါအံၤ ယမ့ၢ်န့ၢ်အါထီၣ်နီၢ်ခံဘ့ၣ်သၢဘ့ၣ်န့ၣ်ဘၣ်လီၤ. ဒ်သိးဒီးယကယူၤလီၤက့ၤထံလၢအလီၢ်ခံကတၢၢ်တဘျီအံၤအဂီၢ်န့ၣ်, မတဂၤမၢယၤလဲၣ်. ယကစၢ်လီၤဘၣ်, ယတၢ်သူၣ်လီသးကွံ ယလီၤပာ်တခါအံၤ, အမၢယၤလီၤတမ့ၢ်ဧါ. တံတီကၠီၤ နောင်တရလံ, သနာ်က့သ့ၣ်န့ၣ် စဲးခံလံ. ဖုသီခါဧၢ, တဘျီညါအံၤဒုး တဘျီဒီး ကမၣ်လံ, ကမၣ်လံ. ဖဲန့ၣ် တတံာ်တၢ်သ့ၣ်ညါ တၢ်ဆိကမိၣ်ဆိကမးသ့ၣ်တဖၣ်ခဲလၢာ်ခဲဆ့ လၢအပာ်ဖှိၣ်ဃာ်ဝဲဒၣ်သ့ၣ်တဖၣ်အံၤ အတၢ်ပြါသၣ်ထီၣ်က့ၤတထံၣ်ဃီဒီး တံတီကၠီၤတဂၤ ကဒၢကွံာ်ဝဲဒၣ်ဒီးဒူလၢာ်ခိၣ်တထံၣ်ဃီန့ၣ်လီၤ. တၢ်ခံးသ့ၣ်တဖၣ် ကမၢကွံာ်အီၤဒီး တံတီကၠီၤတဂၤ တသ့ၣ်ညါတၢ်နီတမံၤလၢၤဘၣ်. မ့မ့ၢ်လၢ ပီၣ်လဲၣ်အမဲာ်ဖံးခိၣ်တကပၤဟီဒုန့ၣ် မူခိၣ်စူၤဘၣ်ဖၢဒီး မူခိၣ်စူၤထံသ့ၣ်တဖၣ် စူၤလီၤဘၣ်ဝဲဒၣ်ပီၣ်လဲၣ်အမဲာ်ဖံးခိၣ်န့ၣ်လီၤ. ကလံၤအီၤဒီးဟဲအူတပတုာ်ဒံးဘၣ်. လပီဒီးဟဲထီၣ်တချံးဘၣ်တချံးဒီး ချံဖိတခိၣ်အံၤန့ၣ် ဟူးဝဲဒၣ်ယီၤယုၢ် ယဲၢ်ယီၤ ယဲၢ်ယီၤ ယီၤယုၢ်လၢ ပီၣ်လဲၣ်အမဲာ်ဖံးခိၣ်န့ၣ်လီၤ. ပီၣ်လဲၣ်တဘ့ၣ်အံၤ ပှၤလီၤအုးသံလၢအပူၤတဂၤလီၤန့ၣ် ပီၣ်လဲၣ်တဘ့ၣ်အိၣ်ညါကၢ်သိးဒီး အတသ့ၣ်ညါတၢ်နီတမံၤဘၣ်ဒီး လီၤဂာ်ဒ်သိးဒီးတၢ်တဘၣ်ဃးဒီးအီၤနီတမံၤဘၣ်န့ၣ်လီၤ. မ့မ့ၢ်လၢချံဖိတဘ့ၣ်အံၤဟီဒုန့ၣ်နီၤ အိၣ်ခိးအကစၢ်, မ့ၢ်အကစၢ်ကဟဲက့ၤပၢၢ်ထီၣ်စ့လဲၣ်, ကဟဲက့ၤဒိးထီၣ်က့ၤယၤစ့လဲၣ်, ကဟဲက့ၤဝါထီၣ်က့ၤယၤစ့လဲၣ်န့ၣ်လီၤ. မ့ၢ်တၢ်တဲဖိဒ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီ မုၢ်ဂၤဖါတံၢ်ကိးဒံကိးဂၤဒဲး လၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ကစၢ်ယွၤကဆိၣ်ဂ့ၤသုဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီဒ်အံၤကဒီးနီၤ. နၤလၢအဂ့ၤ, နၤလၢမုာ်.